Okay ကိးဂၤဒဲး မ့ၢ်နသုထံၣ်ဝံၤလံဧါ တဂီၤညါ ဘၣ်ဃးလၢ KNU ဒီး KNLA ကညီခိၣ်နၢ်ကရၢအဒုးအိၣ်ဖျါထီၣ်လံာ်ပရၢ ဘၣ်ဃးလၢ ယိၤဒုးအိၣ်ဖျါတၢ်ကစီၣ် ဘၣ်ထွဲလၢ KNU KNLA KNLA အတၢ်ဖံးတၢ်မၤလၢဘီကီးပူၤ ဘၣ်ဃးလၢ clip လၢတဘၣ်တၢ်သိၣ်တၢ်သီတခါန့ၣ်မ့ၢ်နီၤ. ဒီးပထံၣ်ဝဲဒၣ်လၢ KNU ဒီး KNLA ခိၣ်နၢ်သ့ၣ်တဖၣ် ဆှၢထီၣ်လံာ်ပရၢဒုးသ့ၣ်ညါပိာ်ထွဲ ဘၣ်ဝဲကမျၢၢ်သ့ၣ်တဖၣ် ဒ်သိးလၢပှၤတ သုတနၢ်ပၢၢ်ကမၣ်ဘၣ်အဝဲသ့ၣ်ဘၣ်အဃိန့ၣ်မ့ၢ်နီၤ. လံာ်ပရၢတဘ့ၣ်န့ၣ် အိၣ်လၢတၢ်ဂ့ၢ်အိၣ်ဘျီၣ်မံၤ ယဖးကွၢ်ဝံၤလံ ထဲတမံၤန့ၣ်မ့ၢ်နီၤ အဝဲဃ့ဝဲဒၣ်တၢ်ဂ့ၢ်ဒ်သိးလၢ တၢ်ဂ့ၢ်ကီၢ် တၢ်ဂ့ၢ်လၢကဲသိးလၢ လိၣ်ဘၣ်ဝဲလၢတၢ် video လံာ်က့ ဒီးတၢ်ဂီၤလၢဒုးအိၣ်ဖျါထီၣ်ဝဲဒၣ် အမ့ၢ်ဝဲဒၣ် KNLA အတၢ်ဖံးတၢ်မၤမ့ၢ်နီၤ. ကဲသိးလၢဃ့ဝဲဒၣ် evidence မ့ၢ်နီၤ အဃ့ဝဲ evidence. Okay အဂ့ၢ်လီၤတခါန့ၣ် လံာ်ပရၢခါန့ၣ် လံာ်ပရၢခါန့ၣ် ကဲတၢ်တခါလၢအဂ့ၤဖးဒိၣ်ညါ ဘၣ်ဆၣ်သနာ်က့ ထဲလံာ်ပရၢတဘ့ၣ်န့ၣ်တကးဘၣ် နသုကဘၣ် ခိၣ်နၢ် KNU ခိၣ်နၢ်ဒီးနီၢ်ကစၢ်မ့ၢ်နီၤ ကဘၣ်ဟဲဒုးအိၣ်ဖျါထီၣ်သးလၢထံ ကဲသိးလၢ video ပူၤလၢတၢ်ဂီၤပူၤ အၢၣ်လီၤသးလၢကမျၢၢ်မဲာ်ညါဒီးလၢယိၤအထံကီၢ်မဲာ်ညါ လၢအတမ့ၢ်နသုဘၣ်မ့ၢ်နီၤ ဃ့တၢ်ကစီၣ် ဃ့တၢ်ကစီၣ် ကိးယိၤတၢ်ကစီၣ်ဒီးဘၣ်မူဘၣ်ဒါ ကိးဒုးအိၣ်ဖှိၣ်သး အၢၣ်လီၤသးလၢယိၤမဲာ်ညါတမ့ၢ်နသုဘၣ် ဒီးတဲအိၣ်ဖျါတၢ်မ့ၢ်တၢ်တီလၢနသုစိၣ်နၤအီၤလၢအတမ့ၢ်နသုဘၣ်မ့ၢ်နီၤ. ဃ့အီၤ အကဲတၢ်တခါလၢအဂ့ၤလီၤ. မၤဟီ ထဲလံာ်တဘ့ၣ်န့ၣ် အတမ့ၢ်လၢအကမၤပူၤဖျဲးနသုဘၣ်မ့ၢ်နီၤ. လံာ်တဘ့ၣ်န့ၣ် တမ့ၢ်လၢကမျၢၢ်ကကနၢ်ပၢၢ်ဝဲဒၣ်လံာ်ပရၢကိးဂၤဒဲးဘၣ်မ့ၢ်နီၤ. လၢတၢ်န့ၣ်အဃိန့ၣ် ဃ့ဟီ ဃ့ဟီ ကိးကၠိယိၤအတၢ်ကစီၣ်လၢအဒုးအိၣ်ဖျါထီၣ်ဝဲနသုဂ့ၢ်ကျိၤလၢမ့ၢ်နသုမၤကမၣ်ယိၤတၢ်သိၣ်တၢ်သီလၢ ဖံးအီၣ်မၤအီၣ်တၢ်လၢတဘၣ်တၢ်သိၣ်တၢ်သီပူၤသ့ၣ်တဖၣ်န့ၣ်မ့ၢ်နီၤ. ကိးကၠိ မ့ၢ်တဘၣ်ကိးယိၤခိၣ်နၢ်သ့ၣ်တဖၣ်န့ၣ် ဃ့သမံသမိးသး interview သး ဒီး စံးပၠးနသုတၢ်ဂ့ၢ် အန့ၣ်မးဖဲန့ၣ် နသုတၢ်စံးတၢ်ကတိၤဒီးကဟဲထံၣ်ဆ့ၣ်နီၤတဲသကိးတၢ် ကဘၣ်လိာ်သးလၢတၢ်နၢ်ပၢၢ်အဖီခိၣ်မ့ၢ်နီၤ. အကမ့ၢ်တၢ်တခါလၢကျဲလၢအဂ့ၤလီၤ နမ့ၢ်မၤဒ်အံၤ.